ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူး 31 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါတဲပၠးတၢ်ကစီၣ်ခိၣ်တီဝဲသၢထံၣ်နီၤ. တၢ်ဒ်မ့ၢ်လၢသုးက့လွံၢ်န့ၣ် တၢ်ဒုးကဲထီၣ် ဒုၣ်ဒါသံဝဲဒၣ်အဂၤ 10 ဘျဲၣ်နီၤ ဖီၣ်သမူန့ၢ်ဝဲဒၣ်အသုးသရၣ်တဂၤနီၤ. ခံခါတခါမ့ၢ်လၢဝ့ၢ်ဖၣ်အကျဲဟဲနုာ်လီၤနီၤ ဒုၣ်ဒါဒီး BGF မၤဝဲတၢ်သမံသမိးလၢတၢ်တဖျးမဲာ်အပူၤနီၤ တၢ်ကစီၣ်ပာ်ဖျါ. သၢခါတခါမ့ၢ်လၢ သဘ့ၣ်က့ကီၢ်ဆၣ်အပူၤနီၤ တၢ်သ့န့ၢ်ဝဲဒုၣ်ဒါအသုးကလၢၤခံဖျၢၣ်န့ၣ်နီၤ မၤန့ၢ်ဝဲဒၣ်စုကဝဲၤဒီး ကျိရံပာ်သၣ်အိၣ်ဝဲအါအီၤ တၢ်ကစီၣ်ပာ်ဖျါနီၤ. တၢ်ကစီၣ်ခိၣ်တီသၢထံၣ်လီၤနီၤ. မန္တလေး sorry တနီသရံၣ်ကီၢ်ဒိၣ်နီၤ ဒဝဲၢ်ကီၢ်ဆၣ်ဖဲ ကျောက်ဆိပ်ကုန်း သဝီအဂီၢ်ထံးနီၤ တၢ်ဒုးကဲထီၣ်ဝဲဒၣ်ခံဟီၣ်ခံပၤအသိးန့ၣ် ဒုၣ်ဒါသုးမီၤစိရိၤပှၤသံဝဲအဂၤ 10 ဘျဲၣ်နီၤ ဒီးဖီၣ်သမူန့ၢ်ဝဲဒၣ် သုးသရၣ်သဘျ့တဂၤအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးဂံၢ်ဘါန့ၣ် ဒုၣ်ဒါသုးမီၤစိရိၤအဂံၢ်အဘါအိၣ်ဝဲဒၣ်ပှၤဂၤ 80 ဃၣ်ဃၣ်နီၤ ဒီးဟဲထီၣ်ဝဲဖဲ မီၣ်မဲၣ်ၡီၣ်သဝီနီၤ ကျောက်ဆိပ်ကုန်း သဝီတကပၤန့ၣ် ဟဲထီၣ်ဝဲဒၣ် အသုးကျိၤဟဲထီၣ်ဝဲဒၣ်န့ၣ်နီၤ. ပဝဲဒၣ်တၢ်ကမျၢၢ်တၢ်ဒီသဒၢသုးပာ်ဖှိၣ်သ့ၣ်တဖၣ်နုာ်လီၤခးဝဲဒၣ်ဖဲလါအီကူး 28 သီ ဂီၤခီ 9 နၣ်ရံၣ် ဆၢကတီၢ်ခါန့ၣ် တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်နုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ကတံာ်တာ်ဝဲဒၣ် 2 နၣ်ရံၣ်ဘျဲၣ်ညါနီၤ. ဒီးခံခီခံမီၤ တၢ်ဒုးကဲထီၣ်ဝဲဆူၣ်အဃိန့ၣ်ဒီး ဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအိၣ်ဆီလီၤသးဟဲနုာ်လီၤအိၣ်တၢ်လီၢ်န့ၣ်ဒီး အတၢ်သံန့ၣ် ဟဲနုာ်လီၤအိၣ်ဝဲတၢ်လဲၤနုာ်လီၤခးန့ၣ် ဘၣ်ဒီးတၢ်ကသံအိၣ်ဝဲဒၣ် 16 ဂၤညါနီၤ အဆၢကတီၢ်အိၣ်ဝဲဒၣ်ဒီးနီၤ ဒီးပှၤသ့န့ၢ်ဝဲဒၣ်စုတၢ်ကဝဲၤ ကျိချံပာ်သၣ်နီၤ အိၣ်ဝဲဒၣ်န့ၣ် မ့ၢ်လၢယံၤဖၠူကီၢ်ဆၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် ပှၤကတိၤတၢ်ပၢအမံၤလၢကိးဖိဆီနီၤ စံးဝဲဒၣ်န့ၣ်လီၤနီၤ. အခဲကတီၢ်ခဲအံၤန့ၣ် တၢ်ဒုး ဒုၣ်ဒါသုးမီၤလၢအသုးကျိၤတၢ်ခးအီၤန့ၣ်နီၤ က့ၤလီၤက့ၤအိၣ်ဝဲလၢမီၣ်မဲၣ်ၡီၣ်သဝီနီၤ ဒီးက့ၤနုာ်လီၤဝဲလၢပှၤဟံၣ်ပူၤဃီပူၤကန့ၣ်အဃိန့ၣ် ပဝဲတၢ်ပၢဆှၢကရူၢ်ကရၢပာ်လဲၤနုာ်လီၤခးထီၣ်လီၤနီၤ. ဒီးလဲၤနုာ်လီၤခးန့ၣ် ဖီၣ်သမူန့ၢ်ဝဲဒၣ်ဒီး ဒုၣ်ဒါသုးမီၤစိရိၤအသရၣ်သဘျ့တဂၤနီၤ. ဒီးဖီၣ်န့ၢ်အန့ၣ်ဒီး လၢတၢ်သိၣ်တၢ်သီအိၣ်ဝဲတဲဒီး ပှၤအံးထွဲကွၢ်ထွဲဝဲခံဂ့ၤဘၣ်န့ၣ်နီၤ ကိးဖိဆီ စံးအါထီၣ်ဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ ခံခီခံဘၣ်တၢ်ဒုးကဲထီၣ်ဝဲဒၣ်ဖဲ ကျောက်ဆိပ်ကုန်း သဝီန့ၣ်နီၤ ဘၣ်ဝဲဒၣ်ကမျၢၢ်ထံဖိကီၢ်ဖိအနံၣ်အိၣ် 60 တဂၤနီၤ အပိာ်မုၣ်နီၤ တၢ်ဘၣ်ဝဲဒၣ်ဘၣ်ဒိဝဲဒၣ်န့ၣ်လီၤနီၤ. တၢ်နုာ်လီၤခးဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲဒၣ်လၢ ယံၤဖၠူကီၢ်ဆၣ်နီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်လၢ YPPDF ဒီး ဘံၣ်လိပျီကၠါအသုးကရၢနီၤ ဒီးကသ့ၣ်နဲၣ်ဘီၣ်သိၣ်သူအသုးကရၢဒီးဒဝဲၢ် ကမျၢၢ် ဒဝဲၢ်နီၤ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢ DNLA နီၤ ဒီးသးကရၣ်အသုးကျိၤပာ်ဖှိၣ်မၤသကိးဝဲဒၣ်န့ၣ်လီၤနီၤ. လၢအပူၤကွံာ်လါအီကူး 19 သီနာ်က့န့ၣ် ဒ်လၢအသီ 20 နံၤန့ၣ်နီၤ ဖဲဒဝဲၢ်ကီၢ်ဆၣ် မီၣ်မဲၣ်ၡီၣ်သဝီထံးနီၤ ဖဲဖယါမဲနီၤ ဖယါမဲတၢ်သမံသမိးတြဲၤတၢ်လီၢ်တတီၤန့ၣ် တၢ်လဲၤနုာ်ခးဒီး sniper န့ၣ် တၢ်ဒုးခးသးအိၣ်ဒၣ် စဲးတခံ တၢ်ဒုးကဲထီၣ်ဝဲစဲးတခံသီညါန့ၣ်လီၤနီၤ. ဒီးတၢ်လီၢ်တတီၤဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲလၢသံဝဲဒၣ်ခံဂၤစ့ၢ်ကီးန့ၣ်လီၤနီၤ. အဝဲမ့ၢ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ် ဖုဖုကိးဖိတဘိနီၤ. ဒီးကတဲဘၣ်ဃးလၢဖးအါဝ့ၢ်ဒီးနီၤ ဖးအါဝ့ၢ်န့ၣ် မဟါန့ၣ် အပူၤကွံာ်ဘၣ်လၢတဲဝဲလၢ ဒုၣ်ဒါသုးမီၤစိရိၤန့ၣ် ဟံးန့ၢ်တၢ်ဘံၣ်တၢ်ဘၢလီၤ ခဲအံၤဘျီန့ၣ် တၢ်ဘံၣ်တၢ်ဘၢ ပှၤလဲၤပှၤက့ၤန့ၣ် အတၢ်သမံသမိးတၢ်မးနီၤ နုာ်လီၤသမံသမိးလၢတၢ်တဖျးမဲာ်ပူၤလၢပှၤတပလီၢ်သးဘၣ်နီၤ. တဲဝဲဒၣ်ဖးအါဝ့ၢ်ကျဲဟဲနုာ်က့ၤဟးထီၣ်သ့ၣ်တဖၣ်န့ၣ်ဒီး ဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်လဲၤနုာ်လီၤသမံသမိးတၢ်လၢတၢ်တဖျးမဲာ်န့ၣ်မး အဆၢကတီၢ်ကိးပူၤနီၤ. ဒီးလၢထိၣ်ကိးကိးကျဲတကပၤန့ၣ် နာ်က့န့ၣ် BGF ဒီးဒုၣ်ဒါသုးမီၤစိရိၤဒီးယဲၢ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဒီးသမံသမိးဝဲဒၣ်တၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ်ဖးအါဝ့ၢ်ကျဲဟဲနုာ်လီၤဟးထီၣ်သ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ် နုာ်လီၤသမံသမိးတၢ်လၢတၢ်တဖျးမဲာ်အပူၤအိၣ်ဝဲဒၣ်ခဲအံၤခဲအံၤန့ၣ်နီၤ. ဖးအါဝ့ၢ်လီၢ်ကဝီၤဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ခဲအံၤန့ၣ်လၢဝ့ၢ်ကျဲဟဲနုာ်လီၤကျဲဟးထီၣ်သ့ၣ်တဖၣ်န့ၣ် အခီပညီတၢ်သမံသမိးတၢ်န့ၣ် လၢအဂ့ၤအိၣ်ညီနုၢ်တၢ်လီၢ်န့ၣ် တသမံသမိးဘၣ်နီၤ. အသမံသမိးဝဲလၢတၢ်အိၣ်လဲၤဆီလီၤက့ၤလၢကၠီၤစုၤဒီးဝ့ၢ်တစဲးမးနီၤ. အဝဲနုာ်လီၤ အဝဲလၢတၢ်တဖျးမဲာ်ပူၤန့ၣ် အိၣ်လၢသမံသမိးဝဲတၢ်နီၤ. ပှၤလဲၤနုာ်ပှၤဟးထီၣ်က့ၤလီၤသ့ၣ်တဖၣ်န့ၣ် ဃ့ကွၢ်ဝဲဒၣ်တၢ်မူတၢ်ဂီၤနီၤ ဒီးကိးလီၤဝဲပှၤလၢကါန့ၣ် ဒီတဘ့ၣ်ဒီးသမံသမိးဝဲဒၣ်န့ၣ် အိၣ်ဝဲဒၣ်ခဲအံၤခဲအံၤန့ၣ်လီၤနီၤ. တကးဒံးဘၣ်လၢမၠၣ်ဝတံၤထိၣ်ကိးကိးကျဲတကပၤဖဲ မံသွ့ဖိၣ်သဝီနီၤ ခီမံသွ့ဖိၣ်န့ၣ် ပှၤကူၣ်ဝဲဒၣ်သွဲၣ်လးသဝီနီၤ ဘၣ်တဲယဲန့ၣ်မးနီၤ. အဂ့ၤတဖျၢၣ်နာ်က့န့ၣ် BGF ဒီးဒုၣ်ဒါသုးမီၤစိရိၤဒီးယဲၢ်သ့ၣ်တဖၣ်န့ၣ် သမံသမိးဝဲဒၣ်နီၤ ကမျၢၢ်ထံဖိကီၢ်ဖိလဲၤတၢ်က့ၤတၢ်သ့ၣ်တဖၣ်န့ၣ် စံးကွၢ်ဝဲဒၣ်ဃံးခီၣ်ဒိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလၢအလဲၤတၢ်က့ၤတၢ်ဒီး ပှၤလဲၤတၢ်ဖိသ့ၣ်တဖၣ် ခရီးသည်သ့ၣ်တဖၣ်န့ၣ် စံးဝဲ သမံသမိးဝဲကွၢ်လီၤနီၤ, ဟဲဝဲလၢကါဖီခိၣ်န့ၣ် ကိးလီၤဝဲကျးဃံကျါဒီး သမံသမိးဝဲခဲလၢာ်န့ၣ်လီၤနီၤ, သမံသမိးတၢ်န့ၣ် ဖးဃ့ညါတဒၣ် လၢမံသ့ဖိဝဲဒၣ် ဒုၣ်ဒါသုးမီၤစိရိၤဒီး BGF သုးကလၢၤဖျၢၣ်န့ၣ် လၢအပူၤတ့ၢ်ဝဲန့ၣ် အိၣ်ဝဲဒၣ် BGF လီၤနီၤ, ဘၣ်ဆၣ်သနာ်က့အံၤန့ၣ် အိၣ်ဝဲဒၣ်ဒီးဒုၣ်ဒါသုးမီၤစိရိၤပှၤသုးဖိကဲဒၣ်ဒါဟု ပၢၤကီၢ်သ့ၣ်တဖၣ်နီၤ, ယဲၢ်သ့ၣ်တဖၣ်နီၤ, ပာ်ဖှိၣ်မၤသကိးဝဲသၢဖုန့ၣ် ဆ့ၣ်နီၤသမံသမိးဝဲဒၣ်အိၣ်ဝဲဃ့ၢ်ခီၣ်ဒီးန့ၣ် ဖးအါလီၤကဝီၤဖိတဂၤစံးအါထီၣ်ဝဲဒၣ်န့ၣ်လီၤနီၤ. ပမ့ၢ်လၢဖးအါလီၤကဝီၤပူၤဝဲဒၣ် BGF ဒုၣ်ဒါသုးမီၤစိရိၤအတၢ်မၤသကိးနီၤ, ဒီး ယကတဲဘၣ်လၢသဘ့ၣ်က့နီၤ, တၢ်ဒုးကစီၣ်နီၤဖဲသဘ့ၣ်က့တၢ်လီၢ်တတီၤနီၤ. သဘ့ၣ်က့ကီၢ်ဆၣ်နီၤ ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ် PDF ထီၣ်သ့န့ၢ်ဝဲနီၤ, သ့န့ၢ်ဒီးတၢ်စုကဝဲၤကျိချံပှၤသၣ်အါဂီၢ်နီၤ. မၤနလ့ကီၢ်ဒိၣ်လၢသဘ့ၣ်က့ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤအသုးဆှၢကလၢၤကွၢ်လၢလ့မၤသဝီဒီး တၢ်ဝါတၢ်ကီအသုးကလၢၤခံဖျၢၣ်န့ၣ်နီၤ, တၢ်ထီၣ်သ့န့ၢ်ဝဲဒၣ်ဒီးသ့န့ၢ်ဝဲဒၣ်စုကဝဲၤကျိချံပှၤသၣ်အိၣ်ဝဲအါဂီၢ်န့ၣ်နီၤ, မ့ၢ်လၢသုးလီၢ်ကဝီၤတၢ ထုးထီၣ်ဒီးတၢ်ကစီၣ်ဖဲမဟါလါအီကူးအသီ 30 မဟါခီလီၤန့ၣ်လီၤနီၤ. သဘ့ၣ်က့ကီၢ်ဆၣ်အကိပူၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢတၢ်သိၣ်လိအပတီၢ်ထီကၠိတဒၣ် တၢ်တၢ်ကၢ် 13 နီၤ, ဒီး စံးအဆ့ကၤလ့က့တၢ်လၢသုးဂ့ၢ်ခီၣ်ထံးတၢ်သိၣ်လိကၠိ စခတၢ် 2 နီၤ, သ့ၣ်ပာ်န့ၢ်နည်းပညာသုတေသနတၢ်နီၤ, ဘၣ်ဃးလၢတၢ်ကူၣ်ဘၣ်ကူၣ်သ့ အဝဲဒၣ်သုးတၢ်ကူၣ်ဘၣ်ကူၣ်သ့လၢသိပ္ပံမနီၤ, တၢ်ကူၣ်သ့ညါတၢ်သ့ၣ်တဖၣ်န့ၣ်နီၤ, သနတၢ်နီၤ, သုးနီၣ်ဂံၢ် 1 နီၤ, သုးသ့ၣ်တဖၣ်န့ၣ်နီၤ အိၣ်ဆီလီၤအသးဖဲလ့မၤဒီးတၢ်ဝါတၢ် သုးကလၢၤအဘၢၣ်စၢၤနီၤ, တၢ်ဝါတၢ်ဒီးသုးအဝဲဒၣ် လ့မၤနီၤ, လ့မၤအသုးကလၢၤဒီးတၢ်ဝါတၢ်သုးကလၢၤမနီၤ, ဖဲလါအီကူး 26 သီနံၤန့ၣ်နီၤ, ပှၤလဲၤထီၣ်ခးဝဲဒၣ်ဖဲလါအီကူးသီ 30 အနံၤဂီၤခီန့ၣ် တၢ်သ့န့ၢ်ဝဲခဲလၢာ်ဒၣ်န့ၣ်, မ့ၢ်လၢသုးလီၢ်ကဝီၤတၢစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ပှၤသ့န့ၢ်ဝဲတၢ်စုကဝဲၤကျိဒိၣ်ကျိဆံးကျၢဝဲ 13 ခိၣ်နီၤ, ဒီးသုးတၢ်ဖိတၢ်လီၢ်ကျိချံပှၤသၣ်အိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤခးဒၣ်ဒုၣ်ဒါသုးမီၤစိရိၤန့ၣ် မ့ၢ်ဝဲလၢသုးကမျၢၢ်တၢ်ဒီသဒၢသုးတပၤန့ၣ် အိၣ်ဆီလီၤအသးလၢ ပြင်ဦးလွင်ကီၢ်ရ့ၣ်နီၤ, စုဒုၣ်စုတီၤဖီလာ်မ့ၢ်ဝဲလၢ ပြင်ဦးလွင်ကီၢ်ရ့ၣ်သုးရ့ၣ် 1 2 နီၤ, ဒီး 5 ဝး 9 5 1 ဝး ဒီး 5 1 2 နီၤ, အသုးရ့ၣ်သ့ၣ်တဖၣ်ဃုာ်ဒီး ပြင်ဦးလွင်ကီၢ်ရ့ၣ် သဘ့ၣ်က့ကီၢ်ဆၣ် ပကဖ နီၤ, မၤနလ့ဒၣ် drone သုးကရၢ အမး သုးနီၣ်ဂံၢ် 1 ရွှေဘိုကီၢ်ရ့ၣ် အဝဲဒၣ် drone သုးကရၢ ပၢဆှၢဝဲဒၣ်သ့ၣ်တဖၣ်နီၤ, ဒီးကၣ်ဘျူးကီၢ်ရ့ၣ် W89 နီၤ, အသုးကရၢသ့ၣ်တဖၣ်ပာ်ဖှိၣ်မၤသကိးဝဲန့ၣ်လီၤနီၤ. ဒီးသုးနာ်က့အဖုတစှၤဂၤဒီးနီၤ, ကနထီၣ်တၢ်ဒုး နထီၣ်စခါဖျိနီၤ, အကိးထီၣ်မံၤဒီးကအိၣ်ဖုလၢအဆံယဲၢ်မးနီၤ, ဒီးတၢ်ဒုးဝဲန့ၣ် ဘၣ်ဒီး TNLA တပာ်ဘၣ်နီၤ, TNLA ခီန့ၣ် မ့ၢ်ပာ်န့ၣ်ကွဲးမးနီၤ, တၢ်လဲၤလၢသဘ့ၣ်က့န့ၣ် သုးအယၤပူၤတထံကျိဘၣ်လံနီၤ. ပဝဲဒၣ်ပှၤစၢ်ကရၢသ့ၣ်တဖၣ်န့ၣ် ဖဲသဘ့ၣ်က့ကီၢ်ဆၣ်ကိးပူၤန့ၣ် ဒုၣ်ဒါသုးမီၤစိရိၤအစခါအိၣ်သ့ၣ်တဖၣ်န့ၣ် စးလၢလါ July လံလံနီၤ, တၢ်လဲၤမၤထီၣ်ဝဲတၢ်ထီၣ်ဒုးန့ၣ် ဖဲသဘ့ၣ်က့ကီၢ်ဆၣ်န့ၣ် လါအီကူး 25 သီန့ၣ် သ့န့ၢ်ဝဲဒၣ်န့ၣ်လီၤနီၤ. တကးဒံးဘၣ်လၢ ဒုၣ်ဒါသုးမီၤစိရိၤခီၣ်သုးရ့ၣ် 1 4 8 နီၤ, အသုးရ့ၣ်နာ်က့န့ၣ် ဖဲသဘ့ၣ်က့ကီၢ်ဆၣ်ကိးပူၤ ဒုၣ်ဒါသုးမီၤစိရိၤအသုးကလၢၤခဲလၢာ်အိၣ် 11 ဖျၢၣ်န့ၣ် တၢ်သ့န့ၢ်ဝဲခဲလၢာ်လံန့ၣ်လီၤနီၤ. အဝဲမ့ၢ်လၢသဘ့ၣ်က့ကီၢ်ဆၣ် ကမျၢၢ်တၢ်ဒီသဒၢသုးမုၢ်ဒိၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်နီၤ, တၢ်ကစီၣ်ပာ်ဖျါထီၣ်လၢတၢ်ကစီၣ်ဖဲမဟါလါအီကူးအသီ 30 မဟါလီၤခီန့ၣ်လီၤနီၤ. မ့ၢ်လၢတၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်တနံၤညါအိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.